ဂီၤလၢအဂ့ၤ, ဂီၤလၢအဂ့ၤ, ပုၢ်ဖိဝဲၢ်ဖိ တံၤဖိသကိးဖိ တမူတကိးသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်ဘၣ်ဃးဒီးတၢ်ဒွဲၣ်အူထီၣ်ဝဲဒၣ် ကထံကျိာ်ဘုခ့ကျိာ်သ့ၣ်တဖၣ်အကစီၣ်တစဲးဖိ, တၢ်လၢ တၢ်အကီၢ်ရ့ၣ်န့ၣ် ကီၢ်ရ့ၣ်ကအိၣ်ဟ့ၣ်လီၤတၢ်ကလုၢ်လၢတဘၣ်ဒွဲၣ်အူထီၣ်တၢ်ဘၣ်. အဃိသတးဒီးန့ၣ် ပှၤလၢမ့ၢ်ဒွဲၣ်အူထီၣ်တၢ်တဂၤဂၤန့ၣ် အိၣ်ဒီးတၢ်ကမၣ်န့ၣ်လီၤ. ဒီးတၢ်ကမၣ်လၢဘၣ်ဃးဒီးတၢ်ဒွဲၣ်အူထီၣ်တၢ်ဒ်အံၤန့ၣ် အတၢ်ကမၣ်န့ၣ် စးထီၣ်လၢအဆံးတုၤလၢအဒိၣ်န့ၣ်, အဒိၣ်န့ၣ် ပှၤအီၣ်လီၤတုၤလၢခံကကွဲၢ်ညါ, တစှၤဘၣ်. အဃိန့ၣ်ဒီး ပဟ့ၣ်ပလီၢ်လိာ်သး ပှၤလၢဟးတူၢ်လဲၤတူၢ်ငါလၢပှၤကျိာ်ပှၤတဝီသ့ၣ်တဖၣ်န့ၣ် ယဆိကမိၣ်သးလၢ အဝဲဒၣ်သုကဘၣ်ပလီၢ်သးတစဲးနီၤ. တၢ်ကစီၣ်တဂီၤညါ ယဟံးန့ၢ်ဝဲဒၣ်လၢ AEC Asian News နီၤ, အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ် พบจุดความร้อนสี่จุดที่อำเภอแม่ระมาด พร้อมจับผู้จุดไฟเผาไร่อ้อยหนึ่งราย เป็นคนงานชาวเมียนมา တဲဝဲဒၣ်လၢမဲၢ်ရမၣ်အတၢ်ပၢဟီၣ်ကဝီၤန့ၣ်ဒီး ထံၣ်ဘၣ်ဝဲဒၣ်လၢ တၢ်ကိၢ်ဟဲထီၣ်ဝဲဒၣ်လွံၢ်တီၤ, အဝဲဒၣ်တၢ်ကိၢ်သ့ၣ်တဖၣ်န့ၣ် ယိၤကီၤလၤဝါကိးဝဲဒၣ်လၢ hotspot မး, အဝဲဟဲဖျါထီၣ်လီၤ ပှၤမ့ၢ်ဒွဲၣ်ထီၣ်တၢ်န့ၣ် လၢစူၤဒိၣ် အဝဲဟဲဖျါထီၣ်လီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါကရီလဲၤဝဲဒၣ်လၢတၢ်ကဲၤထီၣ်အလီၢ်န့ၣ် ဒီးဖီၣ်ချုးဝဲဒၣ်ပှၤဒွဲၣ်အူထီၣ်ဝဲဒၣ်ကထံကျိာ်တဂၤ မ့ၢ်ပှၤကီၢ်ပယီၤဖိန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ ယဆိကမိၣ်သးပှၤဝဲန့ၣ်ဒုးကဲပှၤပျဲၤလီၤ, တမ့ၢ်ကထံပီၤကျိာ်ကစၢ်ဘၣ်ယၢၤ, အဃိန့ၣ်ဒီးမၤတဘၣ်ဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢမဲၢ်ရမၣ်အတၢ်ပၢန့ၣ် ပှၤဘၣ်မူဘၣ်ဒါန့ၣ် ထံၣ်ဘၣ်ဝဲဒၣ်လၢတၢ်ကိၢ်ထီၣ်ဝဲဒၣ်လၢတၢ်လီၢ်လွံၢ်တီၤဟဲဖျါထီၣ်ဝဲဒၣ်, အဃိသတးဒီးန့ၣ်ဒီး အဝဲ ယိၤတဲဝဲဒၣ် ซึ่งตรวจพบจากดาวเทียม SUOMI NPP ระบบ VIIRS တၢ်တခါန့ၣ် အကွၢ်ဝဲဒၣ်သ့ဂ့ၤမး, တၢ်ဟဲပၢၢ်ထီၣ်, အဃိသတးဒီးန့ၣ် တဲဝဲဒၣ် တုၤမ့ၢ်လၢသ့ၣ်ညါဘၣ်ဝဲဒၣ်လၢ ပှၤဒွဲၣ်ထီၣ်တၢ်ဟဲဖျါထီၣ်လံဘျီန့ၣ်ဒီး မဲၢ်ရမၣ်ပၢပြးသ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်လိာ်အသးဒီး ခိၣ်ဃၢၤန့ဆၢၣ်ပှၤဘၣ်မူဘၣ်ဒါ ဝံၤဘျီန့ၣ်ဒီး သူၣ်ဖျးပှၤဘၣ်မူဘၣ်ဒါလၢမဲၢ်ရမၣ် အသုဝဲလဲၤနုာ်လီၤဝဲဒၣ်လၢတၢ်လီၢ်လၢအဟဲဖျါထီၣ်ဝဲဒၣ်လွံၢ်တီၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တၢ်လီၢ်တိခိၣ်တတီၤန့ၣ်ဒီး လဲၤထံၣ်ဘၣ်ဝဲဒၣ်လၢမ့ၢ်ဝဲဒၣ်ပှၤသူၣ်ဝဲဒၣ်ကထံကျိာ်အလီၢ်, အိၣ်ဝဲဒၣ်တၢ်လီၢ်န့ၣ် หมู่ที่ 6 ตำบลแม่จะราว อำเภอแม่ระมาด จังหวัดตาก ဖဲန့ၣ်န့ၣ်ဒီး တုၤမ့ၢ်လၢလဲၤထံၣ်ဘၣ်ဝဲဒၣ်ဘျီန့ၣ်ဒီး ပှၤဒွဲၣ်ဝဲဒၣ်ဝံၤလံ, သ့ၣ်ညါဘၣ်ဝဲဒၣ်လၢပှၤဒွဲၣ်ဝဲဒၣ် ကထံအလၣ် လၢပှၤမၤဝဲဒၣ် ခီပညီပှၤဘီးကထံန့ၣ်ဒုး ပှၤကျီဝဲဝံၤလၢာ်လံ, အိၣ်တ့ၢ်ကဒီးအလၣ်န့ၣ်ဒီး ပှၤဒွဲၣ်အူကွံာ်ဝဲဒၣ် တၢ်လီၢ်အလဲၢ်ဝဲဒၣ်သၢ ไร่ အဝဲန့ၣ် ကွဲးလီၤဃာ်ဝဲဒၣ်ဒီးအ location ခဲလၢာ်လီၤ. ကွဲးလီၤဝဲဒၣ်ဒီး location ခဲလၢာ်လီၤ. ဒီးတဲဝဲဒၣ်လၢပှၤဒွဲၣ်အူထီၣ်တၢ်အလီၢ်န့ၣ်ဒီး တထံၣ်ဘၣ်ပှၤမၤတၢ်ကမၣ်နီတဂၤဘၣ်န့ၣ်လီၤ. အဝဲန့ၣ်တိခိၣ်တတီၤ ဆူမဲာ်ညါခံတီၤတတီၤန့ၣ် အကဲဝဲဒၣ်ပှၤယိၤမုၣ်ပှၢ်တဂၤ အမံၤလၢ นางสุชาดา အကထံကျိာ်တဲဝဲဒၣ် ဖဲန့ၣ်သနာ်က့ ထံၣ်ဘၣ်စ့ၢ်ကီးဝဲဒၣ်လၢပှၤဒွဲၣ်အူထီၣ်ဝဲ ကထံအလၣ် လၢကထံမိၢ်ပှၢ်န့ၣ်ဒုး ပှၤကျီဒီးပှၤဆါဝဲဒၣ်ဝံၤလံ. တၢ်လီၢ်လၢပှၤဒွဲၣ်အူထီၣ်တၢ်န့ၣ်ဒီး ကလဲၢ်ဝဲဒၣ်တ ไร่ လၢပှၤဒွဲၣ်ထီၣ်တၢ်အလီၢ်သနာ်က့ တထံၣ်ပှၤလၢအမၤကမၣ်တၢ်နီတဂၤဘၣ်န့ၣ်လီၤ. အခီပညီပှၤဒွဲၣ်အူလီၤပှၤထွဲလီၤကကန့ၣ်အသိးယဆိကမိၣ် ဝံၤဘျီန့ၣ် ဆူမဲာ်ညါသၢတီၤတတီၤ သၢတီၤတတီၤန့ၣ် ကဲဝဲဒၣ်တၢ်လီၢ်လီၤဟူ လၢပှၤတသူၣ်ပှၤတဖျးတၢ်နီတမံၤဘၣ်. ပှၤဟီၣ်ခိၣ်ကစၢ်န့ၣ် ကိးဝဲအမံၤလၢ นางแสงจันทร์ တၢ်တတီၤအံၤန့ၣ် သနာ်က့န့ၣ်ဒီး ပှၤဒွဲၣ်ပသံဝဲတအံၣ်ဂီၤဘၣ်နီၤ အ ไร่ 40 တဲဝဲဒၣ် ပှၤဒွဲၣ်အူထီၣ်ဝဲဒၣ် အ ไร่ 40 ဒုးဖးလဲၢ်ညါ ဒွဲၣ်အူထီၣ်ဝဲဒၣ် အဝဲဒၣ် တၢ်ပကတဲဒ်လဲၣ်နီၢ်ဃီအသိးနၤ လၢပှၤကျီဝဲဒၣ်ဝံၤအမ့တမ့ၢ်ဘၣ်ခီတမံၤမံၤ ဖဲန့ၣ်န့ၣ်ဒီး တဲဝဲဒၣ်ပှၤလၢအဒွဲၣ်တၢ်သနာ်က့ တဘၣ်တၢ်ချုးန့ၢ်အီၤစ့ၢ်ကီးဘၣ်န့ၣ်လီၤ. အဝဲန့ၣ်သၢတီၤတတီၤလံ. ဒီးလွံၢ်တီၤတတီၤအကတၢၢ်န့ၣ် တၢ်တခါအံၤန့ၣ် ကဲဝဲဒၣ်ပှၤသူၣ်ဝဲဒၣ်ကထံကျိာ် ဖဲပှၤလဲၤနုာ်လီၤအခါန့ၣ်ဒီး ပှၤထံၣ်ချုးဝဲဒၣ် ပှၤတဂၤ အမံၤဝဲဒၣ်လၢ နၤမံ တဲဝဲဒၣ်အသးအိၣ် 62 နံၣ်လံ. သးအိၣ် 62 နံၣ်မ့ၢ်ပှၤကီၢ်ပယီၤဖိ ဒီးဖဲပှၤလဲၤထံၣ်အီၤအခါန့ၣ်ဒီး အဝဲလူၤပံာ်ဝဲဒၣ်မ့ၣ်အူ လၢအတၢ်ပံာ်တဂ့ၤဒံးဘၣ် အခီပညီခုၣ်ဒံးအဆၢကတီၢ်ခါလီၤ. ဒီးပှၤဃိလၢအလိၤန့ၣ်ဒီး ပှၤထံၣ်ဘၣ်ဝဲဒၣ် တၢ်မံစံာ်တဖျၢၣ် လၢဒွဲၣ်အူထီၣ်တၢ်န့ၣ် အိၣ်လၢအဖျီၣ်ခံထၢၣ်ပူၤ ဒီးတဲဝဲဒၣ် နမံတဂၤအံၤန့ၣ် မ့ၢ်ပှၤမၤတၢ်ဖိ ဒီးအိၣ်ဝဲဒၣ်လၢကထံကျိာ်အပူၤန့ၣ်လီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါဒီးဖီၣ်ဝဲဒၣ်နမံတဂၤအံၤန့ၣ် လၢအမ့ၢ်ပှၤကီၢ်ပယီၤဖိအိၣ်ခိးန့ၢ်ပှၤကျိာ်တဂၤအံၤ က့ၤမၤနီၣ်မၤဃါဃာ်ဝဲဒၣ် အဂ့ၢ်အကျိၤလၢမဲၢ်ရမၣ် ဝံၤဘျီန့ၣ်ဒီး တဲဝဲဒၣ် โดยสันนิษฐานว่านายมิเป็นผู้จุดไฟเผา จึงทำให้เกิดการลุกลามในแปลงพื้นที่ข้างเคียงทั้งสามแปลง จึงได้แจ้งข้อกล่าวหา တယာ်ဝဲဒၣ်လၢတဲဝဲတၢ်ဂီၢ်တၢ်လီၢ်သၢတီၤလွံၢ်တီၤဒီး အဝဲဒၣ်ပှၤဖီၣ်အီၤချုးအလီၢ်န့ၣ်ဒီး ဘၣ်တဘၣ်ကမ့ၢ်ပှၤတဂၤအံၤလီၤ. အတၢ်မၤတဲဝဲဒၣ်ကကန့ၣ်န့ၣ် ဒီးမ့ၢ်ဧါတမ့ၢ်ဧါဒုးတဲတဘၣ်ဘၣ် မ့ၢ်အတဲယိၤဘၣ်ယၤတၢ်အံၤ တဲယိၤမ့ၢ်တဘၣ်ဘၣ်ဒီး နဘၣ်ဃုဝဲဒၣ်အဝဲ ပှၤလၢအတဲယိၤဘၣ်ဟဲမၤစၢၤအီၤတဂၤသၢ မ့ၢ်ဝံၤဘျီန့ၣ်ဒီး အနီၢ်ကီၢ်န့ၣ်ဒုး နဘၣ်ဟ့ၣ်တၢ်ကမၣ်လၢပှၤကျိာ်ကစၢ်က့ၤအသးနၤ ယဆိကမိၣ် အဝဲကဲပှၤအိၣ်ခိးကျိာ်လီၤဒီး တၢ်ကလုၢ်မ့ၢ်တလီၤဘၣ်ဒွဲၣ်ဝဲဒၣ်ဘူၣ်ဘၣ်ပျးလံ ယဆိကမိၣ်ကန့ၣ်မး ဝံၤဘျီန့ၣ်ဒီး ပှၤဟ့ၣ်အီၤတၢ်ကမၣ်တိခိၣ်တထံၣ်န့ၣ် တဲဝဲဒၣ် ฝ่าฝืนประกาศ กอปภ จังหวัดตาก เรื่องห้าม คำสั่งห้ามเผาในที่โล่ง และกระทำการใดๆ ที่ก่อให้เกิดควันอันเป็นมลพิษทางอากาศ တၢ်ကမၣ်န့ၣ် တဲဝဲဒၣ်လၢတိခိၣ်တထံၣ်န့ၣ် တဒိကနၣ် ကီၢ်ရ့ၣ်ခိၣ်အတၢ်နဲၣ်လီၤဘၣ် လၢဘၣ်တၢ်တြီဝဲဒၣ်လၢတဘၣ်ဒွဲၣ် တၢ်ပျီပူၤနီၣ်ဧိၤမံၤဧိၤ လၢအဒုးကဲထီၣ်ကလံၤကလီလၢတဂ့ၤဘၣ်သ့ၣ်တဖၣ် အဝဲန့ၣ်တၢ်ကမၣ်တိခိၣ်တထံၣ် ခံထံၣ်တထံၣ်န့ၣ် တဲဝဲဒၣ် เป็นคนต่างด้าวเข้ามาอยู่ในราชอาณาจักรโดยไม่ได้รับอนุญาต ခံထံၣ်တထံၣ်န့ၣ်ဒီးမ့ၢ်ပှၤ ต่างด้าว လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ် ဟဲအိၣ်လၢယိၤကီၢ် ခီပညီဟဲအိၣ်လၢယိၤကီၢ်အလံာ်လဲၢ်တအိၣ်နီတမံၤဘၣ် ကကန့ၣ်အသး အဃိသတးဒီးန့ၣ်ဒီး အကတၢၢ်ကွဲးက့ၤဝဲဒၣ်လၢဘၣ်တၢ်ဖီၣ် ဒီးဘၣ်တၢ်ဆှၢအီၤလၢမဲၢ်ရမၣ်ပၢၤကီၢ်ရူ ဒ်သိးဒီးကဘၣ်တၢ်လိာ်ဘၢလိာ်ကွီၢ် ကဘၣ်တၢ်ဖီၣ်ကဒီးအီၤဆူမဲာ်ညါ အဃိသတးဒီးန့ၣ်ဒီး လၢမဲၢ်ရမၣ် အပှၤဘၣ်မူဘၣ်ဒါလၢပၢပြးတကပၤန့ၣ်ဒီး ဟ့ၣ်ပလီၢ်ဝဲဒၣ်ကရူၢ်ခိၣ်မ့ၢ်ဂ့ၤ သဝီသးပှၢ်မ့ၢ်ဂ့ၤ ဒုးသ့ၣ်ညါသုဖိသုလံၤ လၢသုတဘၣ်ဒွဲၣ်အူထီၣ်တၢ်နီတမံၤနီတမံၤဘၣ်န့ၣ်တက့ၢ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုးဒ်သိးဒီးယတဲလီၤ အဝဲ ယဆိကမိၣ်သးလၢနဘၣ်ဟံးတၢ်ကမၣ်လၢပှၤအဝဲတၢ်လီၢ်ကစၢ်က့ၤနၤ, နလဲၤဖီၣ်လၢအဝဲတဂၤန့ၣ် ဒုးကျၢၤတၢ်နီတမံၤဝဲလဲၣ်, ကကဲပှၤပျဲၢ်တၢ်လီၤဒီး, ဒီးအသးအိၣ် 62 နံၣ်လံဒီး လိာ်ဘၢလိာ်ကွီၢ်ဒီးဖဲန့ၣ်ဒီး လီၤဒီးဃိာ်ပူၤတဘျုးနံၣ်အသးတၢ်အံၤ, လီၤသးကညီၤက့ၤနီၤ. OK ယါဒီး အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်လိာ်သးနီၤ, ပှၤလၢဟးတူၢ်လဲၤတူၢ်ငါအိၣ်လၢပှၤကျိာ်အိၣ်လၢပှၤတဝီ, မ့တမ့ၢ်ဘၣ်ဃီသုဘူးသုတံၢ်မ့ၢ်အိၣ်တဂၤဂၤဒီး ဟ့ၣ်ပလီၢ်တစဲးဖိနီၤ, ပှၤမ့ၢ်မၢသုဒွဲၣ်တၢ်ဒီးမၤတဂ့ၤ, အကမၣ်တၢ်သိၣ်တၢ်သီနီၤ, အဝဲ ပတဲညီလိၤလိၤအတဘၢဘၣ်, နဒွဲၣ်ထီၣ်တၢ်န့ၣ်အတဘၢဘၣ်, လီၤဆီဒၣ်တၢ်တၢ်လီၢ်လၢတၢ်သူၣ်တၢ်ဖျးအလီၢ်န့ၣ်, အဝဲပှၤလူၤဃုဝဲညီလီၤ, မ့မ့ၢ်လၢပှၤဒွဲၣ်ပှၢ်လၢ တၢ်သ့ၣ်ဖးဒိၣ်ဝၣ်ဖးဒိၣ်အကျါလၢပှၢ်ပူၤ မ့ၢ်တၢ်တခါန့ၣ် ဒ်ယဆိကမိၣ်သး ပှၤလူၤဃုကစၢ်ကကီတစဲးဖိ, မ့မ့ၢ်လၢတၢ်သူၣ်ထီၣ်အလီၢ်လၢကထံပီၣ်ကျိာ်လၢဘုခ့ကျိာ်ဒ်အံၤ, ပှၤဃုဝဲညီလီၤနီၤ, ဒုးပလီၢ်လိာ်သးအိၣ်ဒီးတၢ်ကမၣ်နီၤ, OK ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ, တၢ်ဘျုး.